သမီးအသက်က 16 နှစ်ပဲ ရှိသေးပါရှင်။ သီချင်းတစ်ပုဒ်ရှိတယ်နော်၊ 16 နှစ်မှနော်၊ 16 နှစ်မှ အဖွဲ့ကြီးပဲ။ ကဲ ကျေးဇူးတင်ပါတယ်။ ဆက်လက်ပြီးတော့ နောက်တစ်ယောက်ကို ယူချင်ပါတယ်။ Thank you. ဒါသေချာတာတော့ မြန်မာနိုင်ငံ လုံးဝမဟုတ်ဘူးဆိုတာပါပဲနော်။ နိုင်ငံခြားမှာနော် ဂေးနေတဲ့ကောင်လေးတွေကြည့်၊ body နော်၊ body structure တအောက်တောက်နော်၊ ပသိုင်းမွေးတွေနဲ့ နှုတ်ခမ်းမွေးတွေနဲ့နော်၊ ဒါသေချာတယ်။ မြန်မာပြည်လုံး မြန်မာပြည်သူ လုံးဝမဟုတ်ပါဘူး။ ကဲ ကဲ ကြည့်ပါဦးနော်။ Miss Grand နော်။ ကဲ ညီမလေး နာမည်တစ်ချက်လောက် မိတ်ဆက်ပေးပါဦး။ Hello everyone. အော် ကြည့်ပါ။ My name is Cinderella. My name is Cinderella. Cinderella. အသက်ဘယ်နှစ်ရှိပြီလဲ။ 23 year old. 23 year old, 23 နော်၊ 23 နှစ်နော်။ Cinderella အကြောင်း ကြားဖူးကြလားနော်။ Cinderella က ဟိုး ကျွန်တော်ငယ်ငယ်လေးကတည်းကနော် အဲ့အကြောင်းသိလာတာ။ သို့သော်လည်းပဲ ဒီ Cinderella က အခုမှ ဝင်စားတာလား မသိပါဘူးနော်။ Cinderella နံၤချိုမို့လို့ နှုတ်ခမ်းမွေးတွေ ပေါက်ပါတခုရှင်။ Cinderella နံၤချိုနော်၊ ဒါ အသစ်နော်၊ အသစ်နော် စကားလုံးတွေဖြစ်တယ်။ ကဲ ညီမလေးမှာ ချစ်သူကောင်လေးရှိလား။ I don't love every only one. I don't love every only one. ကဲနော် အဆင်ပြေအောင် ပြန်မေးမယ်နော်။ No love. အော် no love လား။ အချစ်မရှိဘူး၊ ချစ်ရမယ့်သူ မရှိဘူးလို့ ပြောချင်တာ။ Every only one. Every ever only one နော်။ တစ်ယောက်နော်၊ သူတစ်ယောက်တည်းပါပဲ။ အချစ်ကို စိတ်နာသွားတဲ့ပုံ ပေါက်တယ်နော်။ ကဲ ညီမလေး ဘယ်နိုင်ငံကိုယ်စားပြုပြီးတော့ လာရောက်တော့ model show လျှောက်နေတာလဲနော်။ တစ်ချက်လောက်ပြောပြပြီးတော့ ဘယ်နိုင်ငံကိုယ်စားပြုပြီးတော့ လာတာလဲ။ My country, USA. My country, USA နော်။ သူ့နိုင်ငံက USA နော်။ ဒါနော် ဒီလို sweet night မှာနော် ယေရှုခရစ်တော် တဖန်နော် တဖန်မွေးဖွားခြင်းကို ကြိုဆိုတဲ့ညမှာ USA ကနေ လာပြီးတော့နော် ဖျော်ဖြေနေတာနော်။ နည်းနည်းတော့ ကောင်းကြီးမဟုတ်ဘူး။ ဒါ USA က model မင်းသမီးလေးနော် Miss Model လေးကိုနော် ရထားတဲ့အတွက် ဒါနော် နည်းနည်းတော့ ကောင်းကြီးမဟုတ်ပါဘူး။ ကဲ ဆက်လက်ပြီးတော့ နောက်တစ်ယောက်နော် နောက်တစ်ယောက်ကို မြူးချင်ပါတယ်။ ကြည့်ပါဦး၊ မျက်နှာလေးကိုကြည့်နော်၊ ဘယ်လောက်ချစ်စရာကောင်းလဲနော်။ ကဲ ပထမဆုံး သမီးလေးရဲ့နာမည် တစ်ချက်လောက် မိတ်ဆက်ပေးပါဦးဗျာ။ ဟုတ်တော့ ကျမနာမည်ကတော့ မမအေးပါ။ ကဲ မမအေးနော်။ အဲကြောင့်မလို့နော် မြန်မာသီချင်းတွေထဲမှာ တချို့သီချင်းတွေနော် ဘာလဲ မမမချစ်ရင်နော် ယူသွားနိုင်တယ်။ အဲကြောင့်မလို့ composer တွေက အဲ့ဒါတွေကို ထုတ်တာ။ ဘာဖြစ်လဲဆိုတော့နော် မမအေးလေးက တအားကို ချစ်ဖို့ကောင်းနေတာနော်။ ကြည့်လိုက်တာနဲ့ သီချင်းရေးချင်စိတ်တွေ ပေါက်လာအောင်နော်။ ကဲ ညီမလေးရဲ့အသက် တစ်ချက်လောက် မိတ်ဆက်ပေးပါဦး။ ဘယ်နှစ်နှစ်ရှိပြီလဲဗျာ။ ညီမအသက်က 10 နှစ်ပဲရှိသေးတယ်နော်။ 10 နှစ်ဆိုရင်တော့နော် ကျောင်းသူလေး အခုမှနော် ခုနစ်တန်းနော် ငါးတန်း ခြောက်တန်း အဲ့လောက်ပဲနော်။ လေး ငါးတန်း ခြောက်တန်း အဲ့လောက်ပဲ ရှိပါဦးမယ်နော်။ ညီမနာမည်က မမအေး၊ အသက်က 10 နှစ်။ ညီမမှာ ချစ်ရတဲ့ကိုကိုတို့ မောင်လေးတို့ ရှိလား။ အခုခေတ်မှာ မောင်လေးတွေနော် ညီမလေးတွေ အတွဲတွေက ခေတ်စားနေတော့လေနော် တစ်ချက်လောက် ပြောပြပေးပါဦး။ ချစ်သူများရှိလား။ ကိုကိုတို့နော် ကိုကိုမောင်လေးတွေ ရှိလား။ ကျမက ကောင်လေးနှစ်ယောက်တော့ ရှိသေးတယ်နော်။ အဲ့လိုမျိုးပြောခြင်းအားဖြင့် ကောင်လေးနှစ်ယောက်တော့ ရှိသေးတယ်နော်။ ဟိုးအရှေ့မှာ တစ်ပုံကြီးရှိမယ်ထင်တယ်နော်။ ဒီညီမလေးကနော်၊ ညီမလေးက နို့စဖြတ်တဲ့အရွယ်ကနေစပြီးတော့ ရည်းစားစထားမယ့်ပုံပဲနော်။ အခုမှ 10 နှစ်၊ ကောင်လေးက လောလောဆယ် နှစ်ယောက်တောင်ရှိသေးတယ်နော်။ ဟိုးအရှေ့မှာလည်း ရှိသေးတယ်ဆိုတော့လေ။ ကဲ ညီမ ဘယ်တိုင်းဒေသကြီးကို ကိုယ်စားပြုပြီးတော့ မော်တော်ရှိုး လာလျှောက်တာပါသလဲ။ ဧရာဝတီနော်။ ကြည့်စမ်းပါဦး၊ ဧရာဝတီသူလေးတွေ တအားချောတာနော်။ ဒီ Miss တန်းကိုမကြည့်နဲ့၊ ကျွန်တော့်ကိုကြည့်၊ တအားချောတာနော်။ Miss တန်းက ဧရာဝတီကနေ လာရောက်ပြီးတော့ လျှောက်တာ။ ဧရာဝတီ ရန်ကုန်။